နၤလၢအဂ့ၤ နၤလၢအဂ့ၤ သုးမုၢ်သကိး, တဟါဒုး ပတိသးဒီးလံနီၤ, လၢမုၢ်ဟါတၢ်ခံးကျါ, တနံၤညါန့ၣ် ယဟဲတဲဒီးဘၣ်ဃးဒီးလၢအဝဲ YouTube တၢ်ဟူးတၢ်ဂဲၤ, ဘၣ်ဃးဒီးလၢ YouTube Short တခါနီၤ, YouTube Short လၢအဝဲဒၣ် တၢ်အိၣ်မူဖုၣ်ဖုၣ်ဖိတခါနီၤ, အခါနံၣ်ကဒုး ယတဲဘၣ်မုၢ်သကိးလၢအဝဲဂဲၤ YouTube ဖျိတၢ်သိၣ်တၢ်သီယဲန့ၣ်နီၤ, အခါနံၣ်ကဘၣ်သးခုလံနီၤ, အဃဲဝဲဒၣ် နအိးထီၣ်စ့တၢ်ဝဲနုာ်လီၤန့ၢ်လံနီၤ, ယကဟ့ၣ်ကွၢ်ဒီးအဝဲတမုၢ်တကိး, ဘၣ်မၤဒ်လဲၣ်လၢဘၣ်လဲၤအိးထီၣ်ဒ်လဲၣ်နီၤ, ဟ့ၣ်ဒိးကွၢ်ပၠး အဒိအတဲာ်အဂီၢ်နီၤ, အဃဲဒၣ် အိးထီၣ်တဆီဝံၤတဆီ တဆီဝံၤတဆီန့ၣ် ယဒိးကွၢ်ပၠးအဝဲတမုၢ်တကိး, လဲၤကွၢ်ပၠးအဘျီန့ၣ် အဝဲဆီၣ်ပိာ်အဝဲဒၣ် ဒ်သိးယတဲပာ်ယိန့ၣ် အကဲဒၣ် အသ့လီၤမး, ကဲတနီၤနီၤအဝဲ အကကျၢၤဝဲလံ, တနီၤနီၤဒီးအဝဲတကျၢၤဝဲဒံးဘၣ်, တနီၤနီၤဒီးအဝဲဆီၣ်ဝဲဘၣ်လံနီၤ, ယအဲၣ်ဒိးလၢတမုၢ်တကိးလၢအဝဲဆီၣ်ဝဲ အဆီၣ်ဝဲတဘၣ်ဒံးဘၣ်ကၠိန့ၣ် အဝဲဟဲကွၢ်ပၠးယတၢ်အိၣ်မူခါန့ၣ် အဝဲန့ၣ် အဝဲကသ့ၣ်ညါအါထီၣ်မးနီၤ, အဃိန့ၣ် ယကဒိးကွၢ်ပၠးအဒိတဲာ်အံၤန့ၣ် ယကဆီၣ်ပၠးဟ့ၣ်တမုၢ်တကိးကွၢ်ပၠးနီၤ. OK, ယကတဲပၠးဟ့ၣ်တမုၢ်တကိးအဝဲ ဘၣ်ဃးဒီးလၢအဝဲ YouTube Short တခါန့ၣ်နီၤ, ခါကနံၣ်ဒုး တမုၢ်သကိးဒုး အကဲဒၣ်လၢအဂဲၤ YouTube လၢအဖျိတၢ်သိၣ်တၢ်သီယဲန့ၣ်ဒုး အကဘၣ်သးခုဝဲလီၤနီၤ, အဃိန့ၣ် အဝဲဒၣ် YouTube Short န့ၣ် အိးထီၣ်စ့တၢ်ဝဲနုာ်လီၤန့ၢ်လံနီၤ, ယကဒိးကွၢ်တမုၢ်တကိးတဆီဝံၤတဆီနီၤ, ဘၣ်ဃးလၢကလဲၤအိးထီၣ်ဒ်လဲၣ်နီၤ, ယကဒိးကွၢ်ဆိလၢအဝဲဒၣ်လဲၤအိးထီၣ်ဖဲ YouTube Studio ခါန့ၣ်နီၤ, အကဲဒၣ်လၢ YouTube Studio န့ၣ် အိးထီၣ်တန့ၢ်ဘၣ်နီၤ, အိးထီၣ်တန့ၢ်ဘၣ်နာ်က့ဒုး အကဲယကဒိးကွၢ်ပၠးအဝဲတမုၢ်တကိးနီၤ, ကွၢ်ပၠးအဒိနီၤ, လဲၤဆီၣ်လီၤဖဲ YouTube Studio ခါန့ၣ်, ဘျီန့ၣ် လဲၤဖဲ เนื้อหา တခါအံၤနီၤ, ဆီၣ်လီၤ เนื้อหา တခါအံၤန့ၣ်, ဆီၣ်လီၤ เนื้อหา တခါဝဲန့ၣ် နယွ့န့ၢ်ဖဲနတၢ်အိၣ်မူဖုၣ်ဖုၣ်ခါန့ၣ်ဒီး Short တခါန့ၣ်နီၤ, ယွ့လီၤဖဲန့ၣ် วิดีโอสั้น တခါန့ၣ်, နဆီၣ်ဖဲ วิดีโอสั้น တခါန့ၣ် အဃိန့ၣ် အဝဲဒၣ် ယတၢ်ကျါအံၤ ယအိးထီၣ်အိၣ် တအိးထီၣ်ဘၣ်အိၣ်ဘၣ်နီၤ, အဃိန့ၣ် လၢယအိးထီၣ်ဝဲန့ၣ် အဝဲပၢၢ်ထီၣ် ตัวเอ ဖျၢၣ်အလါလါနီၤ, မ့မ့ၢ်လၢတအိးထီၣ်ဘၣ်ဒံးဘၣ်ခါဒီး အကဲဝဲဒၣ် ตัวเอ ဖျၢၣ်အဝဲသူသူန့ၣ်ဧါ, အဃိန့ၣ်လၢဘၣ်မနုၤလဲၣ်လၢယတအိးထီၣ်ဘၣ်န့ၣ်နီၤ, အဃိန့ၣ် လၢယတအိးထီၣ်ဘၣ်ကၠိန့ၣ် ဝဲယဟံးန့ၢ်ပှၤတၢ်သးဝံၣ်မး ယဟဲတွဲဃုာ်ဒီးယတၢ်အိၣ်မူန့ၣ် အဃိန့ၣ်ယတအိးထီၣ်ဘၣ်, ယမ့ၢ်အိးနာ်က့န့ၣ် အဝဲ အ ผิดลิขสิทธิ์ မး ပှၤတဲဒၣ်, အ ผิดลิขสิทธิ์ န့ၣ် စ့တနုာ်လၢၤဘၣ်နီၤ, ယကဒိးကွၢ်ပၠးတမုၢ်တကိးလၢအဝဲဒၣ် ယကလဲၤအိးထီၣ်တခါအံၤနီၤ, ယဒိးကွၢ်ပၠးအဒိနီၤ, အကဲဝဲဒၣ်ယကလဲၤအိးထီၣ်တၢ်တခါအံၤန့ၣ်, ယကလဲၤအိးထီၣ်တၢ်တခါအံၤန့ၣ် ယဒိးကွၢ်ပၠးအဒိ, မ့မ့ၢ်လၢတမုၢ်တကိးတနီၤနီၤ အဝဲအိးထီၣ်တသ့ဘၣ်, အဝဲဒၣ် အတအိးထီၣ်ဘၣ်ဝဲဘၣ်န့ၣ် အကဲဒၣ်လၢ အကွၢ်ဒၣ်လၢ အဝဲဒၣ် YouTube Studio ပူၤန့ၣ် အကဲဝဲဒၣ်အိးထီၣ်ဘၣ်န့ၢ်လဲၣ်နီၤ, လၢ YouTube Studio ပူၤဒီးအိးထီၣ်တန့ၢ်ဘၣ်နီၤ, တမုၢ်တကိးဟဲကနၣ်ပၠးနီၤ အိးထီၣ်တန့ၢ်ဘၣ်နီၤ, လၢ YouTube Studio ပူၤန့ၣ် ယကဒိးအိးထီၣ်ပၠးအံၤနၤ တန့ၢ်ဘၣ်မၤသးဒ်လဲၣ်နီၤ, နလဲၤဆီၣ်လီၤဖဲ ตัวเอ လီၤန့ၣ်, ตัวเอ လီၤန့ၣ် နလဲၤအိးတန့ၢ် အဃိန့ၣ် နအိးတန့ၢ်ဘၣ်နီၤ, ဘျီခံခါတခါဒီးလဲၤဆီၣ်ဖဲလံာ်ကွဲးဘိလီၤန့ၣ်, လံာ်ကွဲးဘိလီၤန့ၣ်ကွၢ် ตัวเอ ဖျၢၣ်တအိၣ်နီၤ, ตัวเอ တအိၣ်ဘၣ်န့ၣ် ယကလဲၤအိးထီၣ်ကွၢ်က့ၤနၤလၢအဝဲဒၣ်ဟံၣ်လီၢ်ခံမးနီၤ, ဟံၣ်လီၢ်ခံ မ့မ့ၢ်လၢယိၤကိးဒၣ် หลังบ้าน နီၤ, ယကဒိးကွၢ်ပၠးတမုၢ်တကိး အံၤန့ၣ် က့ၤဆီၣ်လံနီၤ, က့ၤဆီၣ်ဒီးလဲၤဝဲလီၤလၢ Google Chrome ဟါနီၤ, Google Chrome န့ၣ် အဝဲဝဲလီၤ Google Chrome မးန့ၣ် လဲၤဝဲလီၤဖဲ အဝဲဒၣ် YouTube အဝဲ Studio ဟါန့ၣ်, အဃိန့ၣ် ယဆီၣ်တွဲဃုာ်လံနီၤ, ယမ့ၢ်လဲၤအိးန့ၣ် အဝဲပၢၢ်ထီၣ်လၢ YouTube Studio လီၤနီၤ, ဆီၣ်လီၤလံနီၤ, ဒီးဟဲပၢၢ်လၢ YouTube Studio လံနီၤ, အဃိန့ၣ် ယကသုးဘီန့ၣ် တမုၢ်တကိးကွၢ်ပၠး သုးဘီန့ၣ် တမုၢ်တကိးကွၢ်ပၠးန့ၣ်, တၢ်အံၤန့ၣ် ယဆီၣ်လၢ phone ပူၤလီၤနီၤ, အကဲဒၣ်အကဘှၢတစဲးဝံသးစူၤ, ဝဲ internet ဒီးဂံၢ်တဆူၣ်ဘၣ်နီၤ, ယဆီၣ်ကွၢ်နၤ, ခဲတၢ်အိၣ်မူလၢန့ၣ်, ဆီၣ်ကွၢ်တၢ်အိၣ်မူနီၤ, ဆီၣ်ကွၢ်တၢ်အိၣ်မူန့ၣ် ဝဲယကသုးလီၤဆံးန့ၣ် တမုၢ်တကိးကွၢ်ပၠးတစဲး, အဝဲအဃိလၢယကလဲၤအိးထီၣ်တခါန့ၣ်နီၤ, ယတၢ်အိၣ်မူတခါန့ၣ် မ့ၢ်ကိးလၢယကအိးထီၣ်န့ၣ်နီၤ, ယကအိးထီၣ်ယတၢ်အိၣ်မူဖုၣ်ဖုၣ်ပူၤတခါ လၢ Short တခါန့ၣ် တၢ်တခါန့ၣ်နီၤ, တၢ်တခါန့ၣ်နီၤ, ယကလဲၤအိးထီၣ်တမုၢ်တကိးကွၢ်, ယကလဲၤအိးထီၣ်တမုၢ်တကိးကွၢ်နီၤ တဝဲဒၣ်, ယအိးထီၣ်တမုၢ်တကိးကွၢ်နီၤ တဝဲ, အဃိန့ၣ် ယကလဲၤအိးထီၣ် ตัวเอ လီၤန့ၣ် ตัวเอ လီၤန့ၣ် အဝဲသူသူဒံးန့ၣ် ယကလဲၤအိးထီၣ်ကဲထီၣ်လါလါနီၤ, ဟ့ၣ်တမုၢ်တကိးကွၢ်ပၠး တဆီဝံၤတဆီ တဆီဝံၤတဆီနီၤ, အံၤန့ၣ်ဆီၣ်လီၤ, ကဲသူထံၣ်အဝဲအကွဲးလီၤ, အကွဲးလီၤလၢအိးထီၣ်ဒံးဧါနီၤ, ယကလဲၤအိးထီၣ်လီၤအံၤ အိးထီၣ်တခါ, အိးထီၣ်တခါဝဲန့ၣ် next မ့မ့ၢ်လၢကလီၤဝါကွဲးဒၣ် မ့မ့ၢ်လၢယိၤကိး ถัดไป နီၤ, ถัดไป န့ၣ် အဝဲ ဟဲပၢၢ်သးယဲမး, ဟဲပၢၢ်သးယဲ ယကမၤလီၤဆံးန့ၣ် တမုၢ်တကိးကွၢ်, အကဲဝဲတၢ်တကျါန့ၣ် အကဲဝဲဒၣ်တၢ်သိၣ်တၢ်သီမး ဘၣ်ဃးဒီး တၢ်ကတိၤအဝဲဒၣ် အဝဲတၢ်ကတိၤအဝဲပှၤဖိသၣ်ကနၣ်န့ၢ်န့ၢ်ဘၣ်ဒံးဧါ, ဘျီဒီးအဝဲဒၣ် တၢ်ဟူးတၢ်ဂဲၤန့ၣ် အဝဲဒၣ်လၢ မၤဒၢၣ်မၤလိာ်လိာ်သး ဒီးဆၢသၢတၢ်ကတိၤအၢသီဒံး အဝဲ အိၣ်ခဲလၢာ်နီၤ ခဲတကျးကဲတၢ်သိၣ်တၢ်သီ, အဃိန့ၣ် ယတၢ်န့ၣ် ဖဲယတၢ်အိၣ်မူတခါန့ၣ် အဘၣ်ဃးလၢ အီၣ်တၢ်သူၣ်တၢ်သၣ်မး, နာ်က့အဝဲအၢသီအိၣ်နီတမံၤဘၣ်, ဝံၤယလဲၤဆီၣ်ဖဲတၢ်လၢတထံၣ်, ဝံၤဟဲပၢသသူလၢမ့ၢ်ဧါ, ဟဲပၢသသူလၢဝံၤယကသုးအီၤခဲအံၤ, ဝံၤကွဲးလၢသၢ န့ၣ် ယဆီၣ်စိလံနီၤ, စိလံန့ၣ် အဃိန့ၣ် ယတၢ်ဟဲကဲအီၤလၢ်လၢ်အံၤနီၤ, ယဒိးကွၢ်တမုၢ်တကိးသုးဘိအံၤနီၤ, န့ၣ် ကဲလီၤလၢ်လၢ်အံၤ, သုးဘိန့ၣ် လၢတၢ်အိၣ်မူခါအံၤ တၢ်အိၣ်မူတခါအံၤ ผลไม้รสเลิศ ข้างลำธาร ဒ်အံၤ, ข้างลำธารบ้านเรา ဒ်အံၤ ယကွဲးန့ၣ်, အဃိန့ၣ် အံၤန့ၣ် ကဲထီၣ်လံနီၤအံၤ, အဃိန့ၣ် အဝံၤလံ, နအိၣ်လၢန့ၣ်ဝံၤဝဲန့ၣ် အဝဲ စ့တၢ်ဝဲနုာ်လီၤ နုာ်လီၤမးနီၤ, OK, အကဲဝဲဒၣ်ယဟ့ၣ်ဒိးကွၢ်တမုၢ်တကိးဝံၤတဆီဝံၤတဆီ, အဝဲတခါဝံၤတခါလံနီၤ, အဝဲဒၣ် တၢ်ခါအံၤန့ၣ် အိၣ်ဒၣ်ဝံၤလံနီၤ, ကဲဝဲဒၣ်ဘၣ်ဃးလၢမုၢ်ကိးယတဲတမုၢ်တကိးတခါန့ၣ်နီၤ. တမုၢ်တကိးလၢအဝဲ ကွၢ်ဝဲဒၣ် အဝဲသ့ၣ်ညါကၠိန့ၣ်နီၤ, သ့ၣ်ညါဝဲလံဆီဘၣ်လံနီၤ, အဃိန့ၣ် အကဲဒၣ် မ့ၢ်အဲၣ်ဒိးကွၢ်ယတၢ်မူဆှၢဆှၢတ့ၢ်တ့ၢ်န့ၣ် အကဲဒၣ် กดไลค์ กดแชร์ န့ၣ်နီၤ, အဝဲသၢလီၤတဆီတဆီ, ဘျီဟ့ၣ်တမုၢ်တကိးလၢအဝဲဂဲၤ YouTube ဒ်သိးသိးပှၤန့ၣ် အဝဲသ့ၣ်ညါအါထီၣ်မးနီၤ, တနီၤနီၤဒီးအဝဲကျၢၤဝဲဒၣ်လံနီၤ, တနီၤနီၤဒီးအဝဲတကျၢၤဒံးဘၣ်န့ၣ် အကဲဝဲဒၣ် ယအဲၣ်ဒိး share ဃီန့ၢ်ယၤက့နီၤ, share ဃီန့ၢ်ယၤ ပာ်ဖျါန့ၢ်ယၤ အကဲဝဲဒၣ် ယၤဒီးယဂဲၤ YouTube ဒီး အကဲဒၣ် ယမ့ၢ်ထံၣ်ပှၤ share ဃီန့ၢ်ယၤ ပှၤပာ်ဖျါန့ၢ်ယၤဒီး ယသးခုဒိၣ်မးနီၤ, ယသးခုနီၤန့ၣ် အဝဲဒၣ် ယစံးဘျုးစံးဖှိၣ်ဘၣ်အီၤဒီးလၢအဝဲဟ့ၣ်ဂံၢ်ဟ့ၣ်ဘါယၤလၢတၢ်ကတိၤ ဟ့ၣ်ဂံၢ်ဟ့ၣ်ဘါယၤလၢအဝဲဒၣ် share န့ၢ်ယၤတၢ်အိၣ်မူနီၤ, အကဲဝဲဒၣ်န့ၣ် ယကတဲလီၤအဝဲ YouTube အဂ့ၢ်အကျိၤဘၣ်ဃးဒီးလၢတနံၤညါ YouTube Short လၢအဝဲဒၣ်လဲၤအိးထီၣ်စ့တၢ်ဝဲနုာ်တခါန့ၣ် ပှဲၤပှဲၤဆိဘၣ်ကနီၤ, စံးဘျုးဘၣ်တမုၢ်တကိးလၢအဝဲကွၢ်တၢ်မူကတၢၢ်တခါန့ၣ်က့ ကွၢ်တၢ်မူတုၤလၢကတၢၢ်ဘျီ အဝဲ กดไลค์ กดแชร์ န့ၢ်ယၤနီၤ, စံးဘျုးဘၣ်ဒိၣ်မး, bye bye.